နၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဟါညါအံၤ နၤလၢအဂ့ၤကိးဂၤဒဲးနီၤ, တဟါညါအံၤ တၢ်ကစီၣ်ဒုးဟဲလီၤကဒီးလံ ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ဒုးတဟါညါအံၤန့ၣ် ကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ် အိၣ်ဝဲဒၣ်သၢပတီၢ်. တၢ်ဂ့ၢ်အီၤန့ၣ် အိၣ်ဝဲဒၣ်သၢပတီၢ်န့ၣ် တၢတပတီၢ်န့ၣ် ကတဲပၠးဒီပုၢ်ဒီဝဲၢ်ဘၣ်ဃးဝဲဒၣ်လၢ ခဲခဲအံၤန့ၣ်နီၤ လၢအဝဲဒၣ် ဝ့ၢ်ဖၣ်အၣ်ပူၤန့ၣ်မ့ၢ်နီၤ, လၢဝ့ၢ်ဖၣ်အၣ်ပူၤန့ၣ် ဒီပုၢ်ဒီဝဲၢ်တနီၤနီၤလၢအဘူးတံၢ်မံအိၣ်ဘၣ်ဖုးမ့ၢ်နီၤ, လၢအဝဲလဲၤဖံးလဲၤမၤမ့ၢ်ဂ့ၤသ့ၣ်တဖၣ်ဒီး ဟ့ၣ်ပလီၢ်သုဘူးသုတံၢ်မ့ၢ် တၢ်ကဲထီၣ်သးခဲခဲအံၤန့ၣ် သုးမီၤစိရိၤလၢနေပြည်တော် ဒီးသုးမီၤစိရိၤပၢၤကီၢ်လၢနေပြည်တော် ဒီး PC အပှၤဒီး BGF သ့ၣ်တဖၣ်န့ၣ် လူၤဖီၣ်ဝဲဒၣ်ပှၤလၢ အနီၣ်ကါ အနီၣ်စဲးကဲးလၢအလၢစ့မ့ၢ်တအိၣ်ဘၣ်သ့ၣ်တဖၣ်န့ၣ် ဘၣ်တၢ်ဖီၣ်ခဲခဲအံၤ, တၢ်ဖီၣ်မ့ၢ်ဝံၤန့ၣ် တၢ်ဒုးနုာ်လီၤလၢဃိာ်ပူၤနီၤ, တၢ်ဂ့ၢ်တၢ်ကျိၤ ခီပညီပှၤပၢလၢထၢပူၤ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်ခံခါတခါဒုန့ၣ် မ့ၢ်ဝဲဒၣ်နီၤ သုးမီၤစိရိၤ အဝဲအပှၤန့ၣ်မၤသံကဒါက့ၤဝဲဒၣ်နီၤ, ပှၤလၢအမၤသံဝဲဒၣ်သုးမီၤစိရိၤ အပှၤသးဝံၣ်တၢ်ဖိလၢယတဲပၠးမံၤလၢလံလံနါစီၤ တၢ်ပိာ်မုၣ်တဂၤန့ၣ်, တၢ်ပိာ်မုၣ်တဂၤလၢဘၣ်တၢ်မၤသံအီၤအံၤန့ၣ် သုးမီၤစိရိၤဖီၣ်ဝဲဒၣ်ပှၤလၢမၤသံတၢ်န့ၣ် ပာ်ဒ့ၣ်ပာ်မၤတၢ်ချုးဝဲဒၣ်ဖဲ လါယူၤထီၣ်ဝဲဒၣ် 4 သီနံၤ, ဒီးဘၣ်တၢ်မၤသံအီၤန့ၣ် ဘၣ်တၢ်မၤသံအီၤလၢလါမ့ၤသီ 30, ဒီးဖဲလါယူၤထီၣ်ဝဲဒၣ် 6 သီအံၤန့ၣ် ပှၤလၢအမၤသံတၢ်တဂၤန့ၣ် ဟံၣ်ဖိဃီဖိန့ၣ် သုးမီၤစိရိၤ မၢလီၤဝဲအပှၤသ့ၣ်တဖၣ်လဲၤမၤတရီတပါဝံၤဒီးမၤသံက့ၤဝဲဒၣ် ပှၤလၢအမၤသံတၢ်ကစၢ်အမိၢ်ဒီးအဒ့မုၣ် တၢ်ဂ့ၢ်တၢ်ကျိၤတၢ်ပိာ်ထွဲမ့ၢ်နီၤ, ဒီးပှၤလၢအသံတဂၤဒီးအိၣ်ဒီးလၢသုးက့ခံတပၤနီၤ, အိၣ်ဝဲဒၣ်လၢထီတထူၣ်ကီၢ်ဆၣ်မ့ၢ်နီၤ, လၢတပၤတၢ်ဂ့ၢ်တၢ်ကျိၤမ့ၢ်နီၤ, တၢ်ဂ့ၢ်တၢ်ကျိၤတခါ ဒီးတၢ်ကစီၣ်လၢအဝဲတခါန့ၣ် မ့ၢ်ဝဲဒၣ်နီၤ သုးမီၤစိရိၤကဘီယူၤတၢ်ဟဲခးလီၤကဒီးတၢ်ဖဲကီးတရံးကီၢ်ဆၣ် ဖဲအဝဲဒၣ် KNU ဒူပျၢ်ယၤကီၢ်ရ့ၣ် KNLA သုးက့ 6 တၢ်ပၢဟီၣ်ကဝီၤ ဘၣ်ဟးဂီၤဝဲဒၣ်စံးဘုဖိသ့ၣ်တဖၣ်ဒီး ဘၣ်ဟးဂီၤဝဲကၠိတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ပကလဲၤဝဲဒၣ်လၢအဝဲဒၣ် တၢ်ကစီၣ်တၢ်ဂ့ၢ်တၢ်ကျိၤတၢတပတီၢ်မ့ၢ်ဒီပုၢ်ဒီဝဲၢ်မ့ၢ်နီၤ, တၢ်ကစီၣ်တၢ်ဂ့ၢ်တၢ်ကျိၤတၢတပတီၢ်အံၤ ဘၣ်တၢ်ကွဲးလီၤဝဲဒၣ်တနံၤညါအံၤ ဒီးတၢ်ဂ့ၢ်တၢ်ကျိၤတခါဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤ ဒီးလီၤဝဲဒၣ်ဆူတၢ်ကစီၣ်အါတီၤ ဒီးပသ့ၣ်ညါဝဲဒၣ်လီၤဝဲဒၣ်လၢ သထုံအတၢ်ကစီၣ်ပူၤစ့ၢ်ကီးန့ၣ်လီၤ. တၢ်ဂ့ၢ်တၢ်ကျိၤခိၣ်တီန့ၣ်မ့ၢ်ဝဲဒၣ်ဒ်အံၤမ့ၢ်နီၤ, အဝဲကညီကီၢ်စဲၣ်နီၤ ကညီကီၢ်စဲၣ်ပူၤ ကညီဝ့ၢ်ခိၣ်ဝ့ၢ်ဖၣ်အၣ်အပူၤန့ၣ် တၢ်လူၤဖီၣ်ဝဲဒၣ် ပှၤလၢအနီၣ်သိလ့ၣ်လၢတအိၣ်ဒီးလံာ်အုၣ်သးမ့ၢ်ဂ့ၤ, သိလ့ၣ်လၢတဘၣ်တၢ်ပာ်ပနီၣ်အီၤလၢသုးမီၤစိရိၤပဒိၣ်သ့ၣ်တဖၣ်အတၢ်ပာ်ပနီၣ်အီၤမ့ၢ်ဂ့ၤ, ဒီးစဲးကဲးသ့ၣ်တဖၣ်န့ၣ် ခဲအံၤဘၣ်တၢ်ဖီၣ်အီၤဝဲဒၣ်ဒီး တၢ်ဖီၣ်ဝဲဒၣ်မ့ၢ်ချုးန့ၣ် တၢ်ဒုးနုာ်လီၤအနီၢ်ကစၢ်လၢဃိာ်ပူၤ စးကတၢၢ် 3 နံၣ် ထီၣ်ပူၤ 3 နံၣ်ဒီးတၢ်ဃ့ဝဲဒၣ်စ့အီၣ်လီၤသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဒ်အံၤနီၤ, ကညီကီၢ်စဲၣ်ကညီဝ့ၢ်ဖၣ်အၣ်အံၤ ခီဖျိလၢကညီတပၢဝဲဒီးပယီၤပၢဝဲဒၣ်လီၤမ့ၢ်နီၤ, ပယီၤပၢဝဲဒၣ်အံၤနီၤ ဝ့ၢ်ဝဲအံၤန့ၣ် စးထီၣ်ဝဲဒၣ်ဖဲလါယူၤထီၣ်ဝဲဒၣ် 5 သီ 2023 နၣ်ရံၣ် 10 ဂီၤခီ နၣ်ရံၣ် 10 ဂီၤခီဆၢကတီၢ်လံၤလံၤလံၤန့ၣ် တၢ်လၢတဟါတနံၤလံမ့ၢ်နီၤ လၢတပၤန့ၣ် န့ၣ် သုးမီၤစိရိၤဒီးပၢၤကီၢ်တဖၣ် စးထီၣ်လူၤသမံသမိးဒီးလူၤဖီၣ်ဝဲဒၣ် အဝဲဒၣ် ပှၤလၢအနီၣ်သိလ့ၣ်နီၣ်စဲးကဲးသ့ၣ်တဖၣ်လၢတအိၣ်ဒီးလံာ်အုၣ်သး ဒီးတအိၣ်ဒီးစဲးကဲး license မ့ၢ်ဂ့ၤ, စဲးကဲးလၢအ license တအိၣ်ဘၣ်မ့ၢ်ဂ့ၤ, ကါလၢတအိၣ်ဒီးအလံာ်အလဲၢ်ဘၣ်မ့ၢ်ဂ့ၤ, ကါလၢတအိၣ်ဒီး license ဘၣ်မ့ၢ် ခီပညီန့ၣ် ဝဲသးကါတဖၣ်န့ၣ်မ့ၢ်နီၤ, ဖးမ့ၢ်ဂ့ၤန့ၣ် အဝဲဘၣ်တၢ်ဖီၣ်အီၤန့ၣ်လီၤ. ဘၣ်တၢ်လူၤဖီၣ်အီၤန့ၣ်လီၤ. ကဘၣ်တၢ်ဖီၣ်အီၤဒီးထၢနုာ်လီၤအဝဲသ့ၣ်လၢဃိာ်ပူၤ ဟံးဃုာ်ဒီးအစဲးကဲးဒီးအကါခဲလၢာ်ခဲဆ့န့ၣ်လီၤ. ပှၤလၢပှၤဖီၣ်မ့ၢ်ချုးန့ၣ် အါတက့ၢ်တၢ်လီၢ်ဖဲဝ့ၢ်ဖၣ်အၣ်လၢပှၤလ့ၣ်လိၤဟးထီၣ်တၢ်လီၢ်အါကတၢၢ်ဒ်အမ့ၢ်ဝဲဒၣ် တၢ်လီၢ်ဖဲဝ့ၢ်ဖၣ်အၣ်လၢအမ့ၢ်ဝဲဒၣ်ဒ်ကိးဝဲဒၣ်လၢ မဲဘီၣ်ချောင်း မဲဘီၣ်ဈေးနီၤ, မဲဘီၣ်ဈေးနီၤ, မဲဘီၣ်ဈေး တၢ်လီၢ်မ့ၢ်ဂ့ၤ, ဆွဲကပ့ၤ ဖလၣ်စၣ်ရှ့ၣ် ဆွဲကပ့ၤ ဖလၣ်စၣ်ရှ့ၣ်မ့ၢ်ဂ့ၤ, ဖယါကၠံဝ့ရှ့ၣ်မ့ၢ်ဂ့ၤ, အထကလ့ အဝဲအကၠိကပၤမ့ၢ်ဂ့ၤ, ရွှေကြံဖမံၣ် ရွှေကြံဖမံၣ် ပိၣ် ရွှေကြံဖမံၣ်ပိၣ်အကွဲးမနုၤန့ၣ် အကပၤမ့ၢ်ဂ့ၤမ့ၢ်နီၤ, တၢ်လီၢ်တဖၣ်န့ၣ် သုးမီၤစိရိၤဒီးပၢၤကီၢ်ဒီး သုးတဖၣ်ဟးလူၤဖီၣ်ဒီးဟးလူၤဖီၣ်ညီအါကတၢၢ်န့ၣ်လီၤ. ဒီးအခဲအံၤနီၤ ဖီၣ်ဝဲချုးတဘျုးဂၤလံ တဲဝဲဒၣ်, အါတက့ၢ်န့ၣ် မ့ၢ်ဒၣ်ပှၤနီၣ်ကါကစၢ်တဖၣ်န့ၣ်လီၤ. စးကတၢၢ်ဒုးဖီၣ်ဝဲဒၣ်, စးကတၢၢ်ဒုးတၢ်ဖီၣ်မ့ၢ်ချုးဒုး တၢ်ဒုးနုာ်လီၤဝဲဒၣ်ဆူဃိာ်ပူၤန့ၣ် 3 နံၣ်, ဒီးတၢ်ဟံးဃုာ်ဝဲဒၣ်ဒီး ကါအစဲးကဲးသ့ၣ်တဖၣ်န့ၣ်လီၤ. ဆၢကတီၢ်ခဲအံၤ ပှၤလၢအလူၤဖီၣ်တၢ်တဖၣ်မ့ၢ်ဝဲ ပယီၤပၢၤကီၢ်လၢ ပယီၤပၢၤကီၢ်သုးဒီး လၢအအိၣ်လၢနေပြည်တော်နီၤ ကမျၢၢ်တဂၤစံးဝဲဒၣ်နီၤ, ပှၤလၢအလူၤဖီၣ်တၢ်န့ၣ် တဲဝဲဒၣ်တမ့ၢ်ဝဲဒၣ် ပယီၤပၢၤကီၢ်လၢအအိၣ်ဖဲဝ့ၢ်ဖၣ်အၣ်ပူၤသ့ၣ်တဖၣ်ဘၣ် တဲဝဲဒၣ်, အိၣ်ဝဲဒၣ်လၢနေပြည်တော် တဲဝဲဒၣ်, အါတက့ၢ်ပှၤပယီၤသုး ဒီးပအိၣ်လၢနေပြည်တော်သ့ၣ်တဖၣ်ဟဲလီၤ ဒီးပာ်ဖှိၣ်ဃုာ်အသးဒီး BGF လၢအကျါန့ၣ် ပၣ်ဃုာ်ဒီး PC အပှၤသ့ၣ်တဖၣ်, ဒီးအဝဲသ့ၣ်လူၤကူကၤဒီး uniform ဒီးအဝဲသ့ၣ်လူၤဖီၣ်ဝဲဒၣ်တၢ်န့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်အဃိန့ၣ် ကမျၢၢ်တဂၤစံးဝဲ BGF ဒီး အဝဲ ပယီၤသုး ဒီးပယီၤပၢၤကီၢ်လၢ နေပြည်တော် PC တဖၣ် မၤအိၣ်အမဲာ်သပှၢ်တပှၢ်န့ၣ်လီၤ. ခဲခဲအံၤမ့ၢ်နီၤ, အဝဲသ့ၣ်န့ၣ်မၤအိၣ်အမဲာ်သပှၢ်န့ၣ်လီၤ တဲဝဲဒၣ်. တမ့ၢ်ဝဲဒၣ်ပၢၤကီၢ်ဖဲအိၣ်ထူလံၤဖဲဝ့ၢ်ဖၣ်အပူၤတဖၣ်ဘၣ်. မ့မ့ၢ်ဖဲအိၣ်ဖဲဝ့ၢ်ဖၣ်အပူၤတဖၣ်န့ၣ် တဲဝဲဒၣ်ဝ့ၢ်ဖၣ်အပူၤတဖၣ်န့ၣ် အဝဲဖီၣ်နၤဝံၤန့ၣ် အါတက့ၢ်တဲနၢ်ပၢၢ်လိာ်သး နဟံၣ်ဒုးအီၣ်ကိးယၤပှ့ၤ တဘျုးပှ့ၤ ထံချီဆၢပှ့ၤဒီးအနၢ်ပၢၢ်နၤသ့လီၤ. မ့မ့ၢ်လၢတၢ်ဂ့ၢ်အရ့ဒိၣ်ဟီဒုန့ၣ် လီၤဆီဒၣ်တၢ်ကါသ့ၣ်တဖၣ်န့ၣ် အခီပညီမ့မ့ၢ်ကါလၢအရ့ဒိၣ်သ့ၣ်တဖၣ်န့ၣ် အါတက့ၢ်န့ၣ် နဘၣ်ယူဒၣ် 3 ကလးကးလၢက့ပယီၤထဲန့ၣ်လီၤ. ဒီးမ့မ့ၢ်ကါဖးဒိၣ်လၢအတီတၢ်သ့ၣ်တဖၣ်လၢမ့ၢ်တဘၣ်တၢ်သိၣ်တၢ်သီဘၣ် စဲးကါစဲးဘ့ကါ bus ကါသ့ၣ်တဖၣ်န့ၣ် ဘၣ်တဘၣ်န့ၣ် တုၤဝဲလၢသၢကလီၢ်မ့ၢ်နီၤ ကန့ၣ်လီၤ. သနာ်က့ခဲခဲအံၤန့ၣ် BGF ဒီးသုးမီၤစိရိၤလၢနေပြည်တော် ဒီးပၢၤကီၢ်လၢနေပြည်တော် ဒီး PC အပှၤတနီၤန့ၣ် အဝဲန့ၣ် အဝဲသ့ၣ်တဖၣ်န့ၣ် တဲဝဲဒၣ် တမ့ၢ်ဒ်န့ၣ်ဘၣ်, ဖီၣ်နၤမ့ၢ်ချုးဒီးစးထီၣ်ပနုာ်ဝဲလၢဃိာ်ပူၤသပှၢ်ကတၢၢ်န့ၣ်လီၤ. ဒီးပှၤသ့ၣ်တဖၣ်န့ၣ် လူၤမၤအိၣ်မဲာ်လၢပယီၤဖီခိၣ်တပှၢ်ကတၢၢ်န့ၣ်လီၤ. အဝဲတမ့ၢ်လၢပတဲတဲလီၤပြံတဲလီၤပြါတၢ်ဘၣ်နီၤ, အိၣ်ဒီးတၢ်ဂီၤတၢ်ဖီၣ်ကနၤ ဒီပုၢ်ဒီဝဲၢ် အိၣ်ဒီးတၢ်ကွဲးကနၤမ့ၢ်နီၤ, သုနုာ်လီၤဖးလၢအဝဲတၢ်ကစီၣ်လၢ အဝဲဒၣ် အ့ၣ်ယၣ်ဝတံၣ်မ့ၢ်ဂ့ၤ, လၢခ့သ့ၣ်မ့ၢ်ဂ့ၤနီၤ, လီၤလီၤတၢ်ကစီၣ်ဒီဒူၣ်လီၤမ့ၢ်နီၤ, ဒီးတၢ်ဖီၣ်ဖဲန့ၣ်ကနၤလီၤနီၤ. ဒီးအဃိတၢ်န့ၣ် လၢတၢ်ဂ့ၢ်ဝဲအံၤအဖီခိၣ်အဃိန့ၣ် အဝဲစးထီၣ်ဝဲဒၣ်ဖဲလါယူၤထီၣ်ဝဲဒၣ် 5 သီအနံၤန့ၣ် အဝဲသ့ၣ်ဖီၣ်ဝဲဒၣ်န့ၣ် ကါန့ၣ်ချုးဝဲဒၣ်အခိၣ် 50 ညါနီၤ, ဖီၣ်ဝဲဒၣ်ချုးအခိၣ် 50, ဒီးတၢ်ဂ့ၢ်သ့ၣ်တဖၣ်အံၤန့ၣ် မ့ၢ်တၢ်ဂ့ၢ်ကီလၢကမျၢၢ်သ့ၣ်တဖၣ်အဖီခိၣ်န့ၣ်လီၤ. လီၤဆီဒၣ်တၢ်ဒီး ဝ့ၢ်ဖၣ်အၣ်တကပိာ်တကပၤသ့ၣ်တဖၣ်နီၤ, ကပိာ်ကပၤသ့ၣ်တဖၣ် ပှၤကညီဖိသဝီဒီဒူၣ်မးဖဲန့ၣ်မ့ၢ်နီၤ, အဃိန့ၣ် ကညီဖိတနီၤနီၤလၢလဲၤဖံးလဲၤမၤလၢထံကီၢ်ချၢလၢဘီကီးသ့ၣ်မတၤလၢက့ၤလီၤဒီး တနီၤနီၤနီၢ်စကဲးဒီး လၢသုမၤဝဲလၢမုၢ်လၢ်စ့လၢဘၣ်ဃးတၢ်ကရၢကရိလၢတဖၣ်န့ၣ်နီၤ, အတမ့ၢ်တၢ်အုၣ်ကီၤသးလၢသုဂီၢ်လၢအဂ့ၤဘၣ်ဒီပုၢ်ဒီဝဲၢ် ပလီၢ်သးလၢတၢ်လဲၤတၢ်က့ၤအဖီခိၣ်မ့ၢ်နီၤ, လၢသုလ့လိာ်က့ၤထီၣ်န့ၣ်နီၤ, သုမ့ၢ်တုၤဘၣ်လၢပှၤသ့ၣ်တဖၣ်အစုပူၤန့ၣ် ကမ့ၢ်တၢ်ဂ့ၢ်ကီလၢသုလီၤမ့ၢ်နီၤ, အဃိတၢ်န့ၣ် အဝဲမ့ၢ်တၢ်ဂ့ၢ်ကီဖးဒိၣ်တခါညါမ့ၢ်နီၤ, ခဲခဲအံၤန့ၣ် အဝဲသ့ၣ်မၤကီထီၣ်တၢ်ဒ်အံၤမ့ၢ်နီၤ, အဝဲန့ၣ်တၢ်ကစီၣ်တၢတပတီၢ်နီၤ, ဒီးတၢ်ကစီၣ်ခံခါတခါဒ်န့ၣ် မ့ၢ်ဝဲဒၣ်နီၤ သုးမီၤစိရိၤနီၤ မၤသံကဒါပှၤလၢအမၤသံ လံၤလံၤနၤကၠီ အဟံၣ်ဖိဃီဖိန့ၣ်လီၤ တဲဝဲဒၣ်မ့ၢ်နီၤ. တၢ်ဂ့ၢ်လၢအကဲထီၣ်သး ကဲထီၣ်တ့ၢ်အသးဖဲနီၤ ဝ့ၢ်တကူၣ်ကီၢ်ခီနီၤ ယၤက့ဟီၣ်ကဝီၤပူၤ ပယီၤသုး အစုဒုၣ်စုတီၤဖီလာ် ပယီၤပှၤမၤဝဲဒၣ် ဘၣ်ဃးလၢအနုပညာရှင်မ့ၢ်နီၤ သံကျံစဲးလး တဂၤမုၣ်လၢဟူးဂဲၤသကိးဒီးသုးမီၤစိရိၤ လၢအမံၤဝဲလံလံနါကၠီတဂၤအံၤန့ၣ် လံလံနါကၠီတဂၤအံၤန့ၣ် လၢဘၣ်တၢ်ခးသံအီၤဖဲလါမ့ၤအသီ 30 ယတဲလီၤလၢမဟါတဟါန့ၣ်မ့ၢ်နီၤ, လါမ့ၤအသီ 30 တဲဝဲဒၣ်လၢတၢ်တသံဘၣ်နီၤ, တၢ်သံပှၢ်တၢၢ်နီၤ လါမ့ၤအသီ 30 ဒီးအဝဲ ဟါခီဝံၤနီၤ စးထီၣ်ဖဲဒၣ်ဖဲလါမ့ၤ လါယူၤထီၣ်ကဒါဝဲဒၣ် 4 သီ 2023 နံၣ်န့ၣ် သုးမီၤစိရိၤတဖၣ်နီၤ သုးမီၤစိရိၤတဖၣ်ဘိးဘၣ်ရၤလီၤက့ၤဝဲဒၣ်လၢအဖီၣ်ဝဲဒၣ်ပှၤလၢအမၤသံဝဲဒၣ်လံလံနါကၠီတဂၤန့ၣ် န့ၢ်လံန့ၣ်လီၤ. ပှၤလၢ ဘၣ်တၢ်ပာ်ထီၣ်တၢ်ကမၣ်လၢအလိၤတဂၤအံၤ အမံၤမ့ၢ်လၢ က့စၣ်န့ဟ့နီၤ, sorry ကီစၣ်န့ဟ့, ဒီးအဝဲန့ၣ် ကီစၣ်န့ဟ့ ဒီးဘၣ်တၢ်ကိးအမံၤလၢလပျ့ၣ်စ့ၢ်ကီးမ့ၢ်နီၤ, ဒီးအသကိးတဂၤလၢအမ့ၢ်ဝဲဒၣ် ကၠီသူရၣ် ဒီးဘၣ်တၢ်ကိးအမံၤလၢ အံၤတံၣ်နီၤ, ပှၤခံဂၤအံၤန့ၣ် တၢ်ပာ်ထီၣ်တၢ်ကမၣ်လၢသုးမီၤစိရိၤတဲဝဲဒၣ်လၢ အဝဲခးသံဝဲဒၣ်လံလံနါကၠီန့ၣ်လီၤ. လၢတၢ်ဂ့ၢ်ဝဲန့ၣ်အဖီခိၣ်အဃိ ဖဲန့ၣ်ဝံၤအလီၢ်ခံ ဖဲလါယူၤ 6 သီ ဖဲမဟါတနံၤ ဟါခီအဆၢကတီၢ်န့ၣ် သုးမီၤစိရိၤမၢလီၤဝဲဒၣ်အပှၤလၢအမ့ၢ်ဝဲဒၣ် ပျူစောထီး တဖၣ် လၢအဟူးဂဲၤဝဲဒၣ်လၢ KNLA သုးက့နီၣ်ဂံၢ် 2 တၢ်ပၢဟီၣ်ကဝီၤ လၢအဝဲဒၣ်ထီတထူၣ်ကီၢ်ဆၣ်တကပၤနီၤ, ခီပညီလၢအမ့ၢ်ဝဲဒၣ် အဝဲတီအူကီၢ်ရ့ၣ်ထီတထူၣ်ကီၢ်ဆၣ်မ့ၢ်နီၤ, လၢတပၤန့ၣ် အဝဲ ပျူစောထီး အါမးလၢတပၤန့ၣ်မ့ၢ်နီၤ, အါတက့ၢ်န့ၣ် ပမ့ၢ်တဲတၢ်ကတိၤလၢပှၤကညီဖိအါမး, ပှၤကညီဖိလၢကဲတၢ်ယဲန့ၣ် အိၣ်စ့ၢ်ကီးအါမးမ့ၢ်နီၤ, ကဲပယီၤစုဒုၣ်စုတီၤဖီလာ်ယဲန့ၣ် ပျူစောထီး သ့ၣ်တဖၣ်န့ၣ် အဝဲသ့ၣ်လဲၤမၤသံကဒါက့ၤဝဲဒၣ် ကၠီ အဝဲကီစၣ်န့ဟ့ လပျ့ၣ် တဂၤအံၤ အမိၢ်ဒီးအဒ့မုၣ်န့ၣ်လီၤ. တဲဝဲဒၣ် အမိၢ်အံၤအမံၤမ့ၢ်ဝဲဒၣ်လၢ ဒေါ်သဲမလဝေ, ဒေါ်သဲမလဝေ, ဒီးအဒ့မုၣ်န့ၣ်မံၤလၢ မၣ်စ့သစ့ၤအူ, မၣ်စ့သစ့ၤအူအံၤ ဘၣ်တၢ်မၤတရီတပါ အဝဲသ့ၣ်ဒီဖိမိၢ်ခံဂၤလၢာ်ဝံၤမးဒီး ဘၣ်တၢ်မၤသံဝဲဒၣ်န့ၣ်လီၤ. ပှၤလၢအလဲၤဟံးန့ၢ်က့ၤပှၤအစိၣ်တဂၤ ဒီးလဲၤကဲဝဲဒၣ်ပှၤလၢဝ့ၢ်ဖိလၢမၤစၢၤတဂၤစံးဝဲဒၣ် သးပလဲၤကွၢ်တုၤအခီၣ်ထံးန့ၣ် တၢ်ကဲထီၣ်သးန့ၣ် တမ့ၢ်ဒ်သိးတၢ်ဂီၤအသိးဘၣ်. ပဒုးကူဒုးကၤထီၣ်က့ၤ အဝဲသ့ၣ်ခံဂၤ ဒီးအဝဲသ့ၣ်သံဝဲအပိၢ်န့ၣ်လီၤ. အသ့ၣ်ခံဂၤအံၤန့ၣ် ကဘၣ်တၢ်မၤတရီတပါအီၤ အသးပှၢ်ဘၣ်ဆၣ်သနာ်က့ တၢ်မၤတရီတပါအီၤ နံၣ်တအိၣ်ဆ့တအိၣ်လၢအလိၤဘၣ်. ဒီးအဒ့မုၣ်စ့ၢ်ကီးဘၣ်တၢ်မၤတရီတပါအီၤ, ဒီးတကးဘၣ်န့ၣ် တချုးတၢ်မၤတရီတပါဝံၤန့ၣ် တၢ်တယာ်ဝဲလၢတၢ်ကထိတၢ်ကတီၢ်ဝဲ, ဒီးဖဲန့ၣ်အခါန့ၣ် တသံဂ့ၤဂ့ၤဘၣ်ဒီးတၢ်ခးသံကထၢကဒီးက့ၤဝဲဒၣ်န့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ် ဘၣ်ဃးဒီး စးထီၣ်ဖဲကီစၣ်န့ဟ့အံၤ သုးမီၤစိရိၤပာ်ထီၣ်တၢ်ကမၣ်လၢ အလဲၤမၤသံဝဲဒၣ်လံလံနါကၠီဝံၤဒီးဒ်န့ၣ် သုးမီၤစိရိၤ ဟံးန့ၢ်ဝဲဟံၣ် address သ့ၣ်တဖၣ်ဝံၤဒီး သုးမီၤစိရိၤမၢလီၤဝဲဒၣ်အပှၤသ့ၣ်တဖၣ်လၢကလဲၤဝဲဒၣ်ဆူ ကီၢ်စးန့ၣ် ဟ့ၣ်အဟံၣ်, အဟံၣ်န့ၣ်မ့ၢ်ဝဲဒၣ်ဒ်အံၤမ့ၢ်နီၤ, အဟံၣ်န့ၣ်အိၣ်ဝဲဒၣ်လၢ အဝဲ ထန်းတပင်မြို့နယ် ခီပညီန့ၣ် ထန်းထူကီၢ်ဆၣ် ထန်းတပင်မြို့နယ် ရုံးကြီးကျေးရွာ လၢအမ့ၢ်ဝဲဒၣ် ကျဲနီၣ်ဂံၢ်န့ၣ် အင်းမောင်လမ်းမ 90 မ့ၢ်နီၤ, ကျဲနီၣ်ဂံၢ်န့ၣ်မ့ၢ်ဝဲဒၣ် ကျဲနီၣ်ဂံၢ် 90 န့ၣ်လီၤ. ကျဲနီၣ်ဂံၢ် 90 အဟံၣ် မ့ၢ်ဝဲဒၣ်ဟံၣ်န့ၣ် 90 မ့ၢ်နီၤ, ဟံၣ်နီၣ်ဂံၢ် 90 လၢကျဲနီၣ်ဂံၢ် 90 လၢမ့ၢ်အ့မီၣ်ကျဲန့ၣ်လီၤ. ဒီးလၢတၢ်ဂ့ၢ်ဝဲအံၤအဖီခိၣ်အဃိန့ၣ် သုးမီၤစိရိၤစုဒုၣ်စုတီၤဖီလာ် ပျူစောထီးသ့ၣ်တဖၣ် လဲၤမၤသံကဒါဝဲဒၣ် ပှၤလၢဘၣ်တၢ်ပာ်ထီၣ်တၢ်ကမၣ်လၢအလိၤသ့ၣ်တဖၣ်အဟံၣ်ဖိဃီဖိဒီးမၤတရီတပါဝဲတၢ်ဂ့ၢ်ဝဲန့ၣ်လီၤ. အဃိန့ၣ် ဒီးဘၣ်လီၤ ပယီၤတၢ်မၤ တၢ်ကစီၣ်သၢခါတခါဒီပုၢ်ဒီဝဲၢ်မ့ၢ်နီၤ, တၢ်ကစီၣ်သၢခါတခါန့ၣ် သုးမီၤစိရိၤတၢ်ဟဲတၢၤလီၤကဒီးမ့ၣ်ပိၢ်ဆူ အဝဲ KNU ဒူပျၤယၤကီၢ်ရ့ၣ် ကီးတရံးကီၢ်ဆၣ်ပူၤကဒီးလံနီၤ. တၢ်ဂ့ၢ်တၢ်ကျိၤအခိၣ်တီန့ၣ်မ့ၢ်ဒၣ်ဒ်အံၤ, KNU ဒူပျၤယၤကီၢ်ရ့ၣ် ကီးတရံးကီၢ်ဆၣ် KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤ လၢအမ့ၢ်ဝဲဒၣ် ကိးလၢခုၣ်ဒိၣ် ခုၣ်ဒိၣ် ခုၣ်ဒၣ်သဝီကရူၢ် လၢအမ့ၢ်ဝဲဒၣ်စံဖလါ ကိးဒၣ်စံဖလါသဝီပူၤန့ၣ် သုးမီၤစိရိၤဟဲခးလီၤကဒီးတၢ် ဒီးကဘီယူၤန့ၣ်လီၤ. ဖဲလၢအမ့ၢ်ဝဲဒၣ်ကီးတရံးကီၢ်ဆၣ် ကိးဒၣ်လၢခုၣ်ဒိၣ်သဝီကရူၢ် စံဖလါသဝီပူၤ ဖဲန့ၣ်န့ၣ် သုးမီၤစိရိၤဟဲခးတၢ်ဒီးကဘီယူၤန့ၣ်လီၤ. တၢ်ဟဲတၢၤလီၤမ့ၣ်ပိၢ်လၢဘျီဝဲအံၤန့ၣ် အိၣ်ဝဲဒၣ်ခဲလၢာ်ခဲဆ့န့ၣ် 12 ဖျၢၣ်န့ၣ်လီၤ. မ့ၣ်ပိၢ်ဖးဒိၣ်န့ၣ်လီၤ. စးထီၣ်ဖဲလါယူၤ 6 သီ 2023 ဂီၤခီ 2 နၣ်ရံၣ်အဆၢကတီၢ်န့ၣ် သုးမီၤစိရိၤ ကဘီယူၤဒုးသုးကရူၢ်လၢအအိၣ်သူၣ်လီၤသးလၢ နေပြည်တော် သ့ၣ်တဖၣ် ဟဲတၢၤလီၤဝဲဒၣ်မ့ၣ်ပိၢ်ဖဲ အဝဲဒၣ် KNU ဒူပျၤယၤကီၢ်ရ့ၣ် ကီးတရံးကီၢ်ဆၣ်တၢ်ပၢဟီၣ်ကဝီၤဖဲန့ၣ် ဖဲစံဖလါသဝီပူၤန့ၣ်လီၤ. သုးမီၤစိရိၤတၢ်ဟဲတၢၤလီၤမ့ၣ်ပိၢ် ဒီးကဘီယူၤဘျီဝဲအံၤ လီၤတဲာ်ဝဲလိၤလိၤဖဲ အဝဲ ပသ့ၣ်ညါဝဲဒၣ်လၢ စံဖလါသဝီ တီၤဖုၣ်ကၠိကရၢၢ်ပူၤဒီး မ့ၣ်ပိၢ်ပိၢ်ဖးထီၣ်ဝဲဖဲန့ၣ်ခံဖျၢၣ်, ပိၢ်ဖးထီၣ်လၢမ့ၣ်ပိၢ်ပိၢ်ဖးထီၣ်ခံဖျၢၣ်အဃိ ဘၣ်ဟးဂီၤဝဲကၠိဒူၣ်ကပၤ ကၠိတၢ်သူၣ်ထီၣ် ဒီးကၠိတၢ်ပီးတၢ်လီသ့ၣ်တဖၣ် ကျိဖးဒိၣ်က့တဖှံဘၣ်ဝဲဒ် လၢအဝဲကၠီၣ်သ့ၣ်ဘိမး ခီပညီန့ၣ် ဘျဲးကဘီသ့ၣ်တဖၣ်န့ၣ် ဘၣ်ဟးဂီၤက့ၤဝဲအိၣ်ဝဲဒၣ် အဂ့ၢ်အကျိၤဟးဂီၤဝဲဒၣ်ဒီဒူၣ်ဒီထၢစ့ၢ်ကီးန့ၣ်လီၤ. ဒီးမ့မ့ၢ်လၢမ့ၣ်ပိၢ်လၢအဂၤဖျၢၣ် 10 န့ၣ် လီၤတဲာ်ဝဲဒၣ်လၢကၠိအလီၢ်ခံတကပၤ လၢစံာ်ပျီပူၤ တၢ်သူၣ်ဘုအလီၢ်ဖဲန့ၣ်ဖျၢၣ် 10 မ့ၣ်ပိၢ်လီၤတဲာ်ဝဲလၢစံာ်ပျီပူၤအဃိ ဘၣ်ဟးဂီၤဝဲဘုဖိဝဲဒၣ်တနီၤန့ၣ်လီၤ. သုးမီၤစိရိၤတၢ်ဟဲတၢၤလီၤမ့ၣ်ပိၢ်ဘျီဝဲအံၤ တမ့ၢ်လၢတၢ်ဒုးကဲထီၣ်ဝဲအဃိ ဝဲတၢ်ဟဲခးစၢၤတၢ်တမ့ၢ်ဘၣ် အိၣ်ဝဲဒၣ် မ့ၢ်ဝဲဒၣ် တၢ်ဟဲတၢၤလီၤဝဲမ့ၣ်ပိၢ်လိၤလိၤလၢဒူဖိသဝီဖိအကျါဒီး ပာ်ပနီၣ်ဝဲဒူဖိသဝီဖိတၢ်လီၢ်သ့ၣ်တဖၣ်လၢအမ့ၢ်ဝဲဒၣ်ဒုၣ်ဒါတၢ်ပနီၣ်ဒီးခးဝဲလိၤလိၤန့ၣ်လီၤ. ဒီးဆၢကတီၢ်ဖဲသုးမီၤစိရိၤဟဲတၢၤလီၤမ့ၣ်ပိၢ်လၢဘျီဝဲအံၤန့ၣ် ဘၣ်ဟးဂီၤဝဲဒၣ်ကမျၢၢ်ဟံၣ်ခဲလၢာ်န့ၣ် ဖဲလၢစံာ်ပျီကပိာ်ကပၤန့ၣ် လွံၢ်ဖျၢၣ်ဒီးဘုဖိသ့ၣ်တဖၣ်ဟးဂီၤဝဲန့ၣ်လီၤ. မ့ၢ်လိၣ်ဘၣ် ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် ဆၢကတီၢ်ခဲအံၤ လၢကီးတရံးကီၢ်ဆၣ်ပူၤန့ၣ် ကျဲလၢထီဘိကမျၢၢ်သူဝဲလၢတၢ်လ့လူၤက့ၤထီၣ် တၢ်ဃုဖံးဃုမၤအလီၢ်ဖဲတဘူးတယံၤဒီးသဝီသ့ၣ်တဖၣ်အပူၤန့ၣ် ကျဲသ့ၣ်တဖၣ်န့ၣ် သုးမီၤစိရိၤ ဟးခူၣ်ဟးဂီၤဝဲဒၣ်အိၣ်ဝဲဒၣ်ဒီဒူၣ်ဒီထၢစ့ၢ်ကီးန့ၣ်လီၤ. အဝဲန့ၣ် ဒီပုၢ်ဒီဝဲၢ်တၢ်ကစီၣ်သၢခါလၢတနံၤညါအံၤမ့ၢ်နီၤ. အဃိန့ၣ် ဒီပုၢ်ဒီဝဲၢ်လၢလဲၤဃုဖံးဖံးမၤသ့ၣ်တဖၣ်ဒီး သုလ့လူၤက့ၤထီၣ်လၢဝ့ၢ်ဖၣ်အၣ်သ့ၣ်ဒီးပလီၢ်သုသးမ့ၢ်နီၤ. တၢ်တဒူၣ်အံၤန့ၣ် အဝဲအနါကၠိလီၤမ့ၢ်နီၤ. အဝဲသ့ၣ်န့ၣ် တကွၢ်မုၢ်ထီၣ်မုၢ်နုာ် ကွၢ်လၢတၢ်ဟဲနုာ်မ့ၢ်အိၣ်ဝံၤလီၤ. နကွဲးနာ်က့လံာ်ထီၣ်ခးစး နမၤနာ်က့လၢအဝဲသ့ၣ် မ့မ့ၢ်လၢသ့ၣ်ဆွေမျိုးလီၤဘၣ်တဘၣ်န့ၣ် ကပျဲဝဲဒၣ်မ့ၢ်နီၤ. မ့တမ့ၢ်လၢဆွေမျိုးဘၣ်ဒီး ကနးမ့ၢ်နီၤ. အဃိတၢ်န့ၣ်လၢဝ့ၢ်ဖၣ်အၣ်န့ၣ် ပလီၢ်သုသး ဒီးတၢ်ဂ့ၢ်ခံခါတခါဒ်န့ၣ် အဝဲဒၣ်ပှၤလၢအလဲၤခးသံ တဲဝဲဒၣ်လၢလံလံနါစီၤန့ၣ် အိၣ်ဒီးတၢ်ဘၣ်သဲတၢ်မၤသံအီၤလၢဝ့ၢ်တကူၣ်မ့ၢ်နီၤ. သနာ်က့ ပမ့ၢ်က့ၤကွၢ်လၢတီအူကီၢ်ရ့ၣ်ဒီး နေပြည်တော် ဒီးဝ့ၢ်တကူၣ်တမ့ၢ်လၢအယံၤလိာ်သးဘၣ်မ့ၢ်နီၤ. အဘူးတဘူးလီၤသနာ်က့ တီအူဒုးအိၣ်လၢကစၢၢ်ခိၣ်တပၤမ့ၢ်နီၤ. အဃိတၢ်ဒီး အဝဲသ့ၣ်အိၣ်ဒၣ် ပကတဲလၢ အလံစးအီၤဒီးအိၣ်ဒီးလၢ ထီတထူကီၢ်ဆၣ်နီၤ. သနာ်က့န့ၣ် ပယီၤန့ၣ် ဃုဝဲတၢ်ကမၣ်သ့မ့ၢ်နီၤ. ဒ်လဲၣ်ဒ်လဲၣ်အီၤဒ်န့ၣ် အဝဲမၤတဘၣ်ဘၣ် တၢ်လၢပှၤသးပှၢ်တဲ ပှၤဒိၣ်သံ ပှၤဒိၣ်သံန့ၣ် ပှၤဖှီၣ်ကွၢ်ဆိ ပှၤဖှီၣ်သံပှၤဒိၣ်ကွၢ်ဆိနီၤ. ကီၢ်ပယီၤတၢ်ကဲထီၣ်သးနာ်က့ ထံဂုၤကီၢ်ဂၤလၢဒိၣ်ထီတဖၣ်န့ၣ် တမ့ၢ်လၢကစ့ၣ်ဝဲစါဝဲအါဘၣ်မ့ၢ်နီၤ. တၢ်ဘၣ်ဘျုးမ့ၢ်တအိၣ်ဘၣ်န့ၣ် မ့မ့ၢ်လၢတၢ်ဒုးကဲထီၣ်လၢထံဂုၤကီၢ်ဂၤလၢကျးဒးဝဲဘၣ်နီၤ ကလီၤလးကီၢ်မ့ၢ်ဂ့ၤ မနုၤ Iran လၢ Ukraine ဘၣ်န့ၣ် ဆီၣ်ထွဲမၤစၢၤဝဲလီၤ. ဘၣ်မနုၤအဃိလဲၣ် တၢ်ဘၣ်ဘျုးအိၣ်မ့ၢ်နီၤ. အဃိန့ၣ် လၢကီၢ်လၢအဖှီၣ်သ့ၣ်တဖၣ်ဒီး ကဒဲဒဲအ့ၣ်လိာ်သးန့ၣ် အဝဲ ပှၤဖှီၣ်သံပှၤဒိၣ်ကွၢ်ဆိ ပှၤဖှီၣ်သံပှၤဒိၣ်ကွၢ်ဆိနီၤ. အဝဲပှၤဒိၣ်သံပှၤဖှီၣ်လဲၤရိတၢ်ဂ့ၢ်ဝဲန့ၣ်လီၤမ့ၢ်နီၤ. ဒ်လဲၣ်ဒ်လဲၣ်အီၤဒီး တၢ်ဂ့ၢ်ဒ်လဲၣ်ဒ်လဲၣ် ပမုၢ်လၢ်တၢ်နာ်က့လၢထံဒိၣ်ကီၢ်လဲၢ်န့ၣ် တမ့ၢ်လၢအထီၣ်လဲၤထီခဲလၢာ်အဘျုးအဖှိၣ်ဘၣ်မ့ၢ်နီၤ. အဝဲသ့ၣ်တၢ်ဘၣ်ဘျုးမ့ၢ်တအိၣ်န့ၣ် တၢ်ကမၤကလီန့ၣ် ခီပညီတအိၣ်ဘၣ်မ့ၢ်. အဃိန့ၣ် ပထံကီၢ်တကစၢ် ဒီးနဒုးတၢ်ဒီး အဝဲန့ၣ်ကစၢ်ဘၣ်ပၢလီၤမ့ၢ်နီၤ. အဃိသတးဒီးမၤတဘၣ်ဘၣ် တၢ်ကဲထီၣ်သးကလုာ်ကလုာ်အဖီခိၣ်မ့ၢ်နီၤ လၢတၢ်ပာ်ဖျါပူၤဒီးအိၣ်ဒ်လီၤနီၤ. OK ဟါလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်ကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ နၤလၢအဂ့ၤကိးဂၤဒဲးမ့ၢ် အဝဲတၢ်ကစီၣ်သၢခါနီၤ လၢတဲပၠးဒီပုၢ်ဒီဝဲၢ်နီၤ တၢ်ဂ့ၢ်တၢ်ကျိၤမ့ၢ်လီၤတိၢ်လီၤဆီမ့ၢ်အိၣ်ဒီး စဲးပာ်ဖျါန့ၢ်က့ၤဒီပုၢ်လၢခံလၢခံတပတီၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ မ်သုတၢ်ထံၣ်တၢ်တီကစၢ်သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်စူၢ်လၢ်လၢ် ကလဲၤတၢ်ဒီးသု ကဖံးကမၤသုထီဘိန့ၣ်မ့ၢ်တၢ်ဆၢဂ့ၤသုဒ်န့ၣ်လီၤ. ဂီၤနံၤဟါနၤလၢအဂ့ၤကိးဆၢကတီၢ်ဒဲးနီၤ တၢ်ဘျုး.